နံၤလၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါယအိၣ်ဒီးအဝဲဒၣ်လံာ်ဘီဘၣ်ရၤလီၤတဘ့ၣ်လၢပထံၣ်ဘၣ်ပ KNU နီၤ ကညီဒီကလုာ်စၢဖှိၣ်ကရၢ ထုးထီၣ်ဝဲဒၣ်လံာ်ဘီဘၣ်ရၤလီၤ အလံာ်ရၤလီၤတဘ့ၣ်န့ၣ်လီၤ. ယကဟဲဖးပၠးတမူတကိးသ့ၣ်တဖၣ်နီၤ ကွဲးလၢကညီကျိာ်ကိးညါတစဲးဖိ လၢပယီၤကျိာ်နာ်က့အိၣ်ဘၣ်ဆၣ်နာ်က့ဒီး ယဟံးန့ၢ်လၢကညီကျိာ်တဘ့ၣ်ကွဲးဝဲဒၣ်နီၤ, ယဖးပၠးပှၤကညီလၢအဖးကညီကျိာ်တသ့ဘၣ်သ့ၣ်တဖၣ် ဒီးမ့တမ့ၢ်ဃီန့ၣ် ပှၤလၢအဖးလံာ်တမုာ်ဘၣ်သ့ၣ်တဖၣ်အဂီၢ်န့ၣ်လီၤ. ကွဲးဝဲဒၣ်ဒ်အံၤ KNU ကညီဒီကလုာ်စၢဖှိၣ်ကရၢလီၢ်ခၢၣ်သး ဝဲၤလီၢ်ခိၣ်သ့ၣ်ကီၢ်သူလ့ၤ မုၢ်နံၤ 2017 လါစဲးပထ့ဘၢၣ် 27 သီ ကွဲးဝဲဒၣ် တၢ်ဂ့ၢ်ခိၣ်တီ social media အပူၤ တၢ်ကစီၣ်ရၤလီၤအသးဘၣ်ထွဲ ကီၢ်ပဒိၣ်ဝဲၤဒၢးအထံရူၢ်ကီၢ်သဲး ဒီးတၢ်ဘံၣ်တၢ်ဘၢ ဝဲၤကျိၤမိၢ်ပှၢ်အလံာ်နဲၣ်လီၤဆူ ကီၢ်စၢဖှိၣ်ပတီၢ်ကရူၢ်ကရၢတဖၣ် ကီၢ်စၢဖှိၣ်ဝဲၤကျိၤခဲလၢာ် ကပလီၢ်အသးသပှၢ်ပှၢ်လၢတၢ်ဘံၣ်တၢ်ဘၢအဂီၢ်အဖီခိၣ် KNU ကညီဒီကလုာ်စၢဖှိၣ်ကရၢအလံာ်ဘီဘၣ်ရၤလီၤလီၤ. ခီပညီန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပဝဲဒၣ် KNU ကရှဲပၠးဝဲဒၣ်န့ၣ်လီၤ. ဖဲ 2017 နံၣ် လါစဲးပထ့ဘၢၣ် 16 သီအနံၤ ကီၢ်ပယီၤကီၢ်စၢဖှိၣ်ကီၢ်ခိၣ်ဝဲၤဒၢးထံရူၢ်ကီၢ်သဲး ဒီးတၢ်ဘံၣ်တၢ်ဘၢဝဲၤကျိၤမိၢ်ပှၢ်ပှၤနဲၣ်တၢ်ခိၣ်ကျၢၢ် န့ၣ်စွ့ၣ်အူ ဆဲးလီၤစုမုၢ်ကျၢၢ်ဒီးနဲၣ်လီၤဝဲလၢ လံာ်နဲၣ်လီၤတဘ့ၣ်ဆူ ကီၢ်စၢဖှိၣ်ဟီၣ်ကဝီၤဝဲၤကျိၤ ဝဲၤဒ့ခဲလၢာ်လၢကပလီၢ်ပဒီအသးသပှၢ်ပှၢ်လၢတၢ်ဘံၣ်တၢ်ဘၢအဂီၢ်န့ၣ် ပထံၣ်ဘၣ်အီၤလၢ social media အပူၤန့ၣ်လီၤ. အါန့ၢ်အန့ၣ် လၢလံာ်နဲၣ်လီၤအံၤ ရၤလီၤအသးလၢကီၢ်ပဒိၣ်အဝဲၤကျိၤဝဲၤဒ့ တပတီၢ်ဘၣ်တပတီၢ်အဖီခိၣ် ပထံၣ်ဘၣ်လၢထံဂုၤကီၢ်ဂၤ မီၤသီဝဲၤဒၢးစ့ၢ်ကီးထုးထီၣ်ရၤလီၤ ဒီးဟ့ၣ်ပလီၢ်စ့ၢ်ကီးဘၣ်ထွဲတၢ်ဘံၣ်တၢ်ဘၢအဂ့ၢ်အံၤန့ၣ်လီၤ. အခီပညီန့ၣ်ဒီး လံာ်လၢကီၢ်ပယီၤအပဒိၣ်ဘၣ်ဃးဒီးပှၤဟံးဃာ်တၢ်ဘံၣ်တၢ်ဘၢဘၣ်ရၤလီၤဝဲဒၣ်အသိးန့ၣ် နီၢ်ဘၣ်တၢ်ရၤလီၤအသကုၤဆးဒးအပတီၢ်တုၤဒၣ်လဲာ်လၢ အဝဲဒၣ် ပကတဲကလဲၣ်ထံဂုၤကီၢ်ဂၤအမီၤသီသ့ၣ်တဖၣ်အဝဲၤဒၢး နီၢ်လၢယိၤကိးဝဲဒၣ် စထၣ်ထူၣ်တၢ်တၢ် စ့ၢ်ကီးန့ၣ်လီၤ. ဒုးပလီၢ်စ့ၢ်ကီးပှၤထံဖိကီၢ်ဖိစ့ၢ်ကီး ပထံၣ်ဘၣ်န့ၣ်လီၤ တဲဝဲဒၣ် ဒ်လံာ်နဲၣ်ဖျါဒုးသ့ၣ်ညါအပူၤ ကလံၤစိးသိၣ်မှံၤကရၢတနီၤလၢအမ့ၢ် AA ကရၢ, KIA ကရၢ ဃုသ့ၣ်ညါမၤလီၤတံၢ်အဖၢမုၢ် အခီပညီန့ၣ် Arakan ခီ မ့တမ့ၢ်ဃီန့ၣ် ကချ့ၣ်ခီ တဖုဖုန့ၣ် ဘၣ်တၢ်ဃုသ့ၣ်ညါလီၤတံၢ်အဖၢမုၢ် နီၢ် CNF ဒီး KNU ကရၢတဖၣ်ခဲလၢာ် 20 ဂၤ ပာ်ဖှိၣ်ထီၣ်အသးဒီးမၤဝဲတၢ်အိၣ်ဖှိၣ်ဖဲကီၢ်ကၠီၣ်တဲၣ်အိၣ်ဘူးဒီးမဲၢ်လး ဘဲကျိး ဘၣ်ကီဘၣ်ခဲဒဲကဝီၤတၢ်လီၢ်တတီၤန့ၣ်လီၤ. တၢ်အိၣ်ဖှိၣ်တဘျီအံၤအဖီခိၣ် တၢ်ကစီၣ်ဘၣ်ထွဲလၢတၢ်ကမၤပိၢ်ဖးထီၣ်တၢ် ဖဲန့ၣ်ပၠံၤဒီး ကီၣ်ကးဟီၣ်ကဝီၤ ကီၣ်ကးဟီၣ်ကဝီၤ ဖဲ 16 9 2019 အနံၤ, မ့တမ့ၢ်ဘၣ်ဃီန့ၣ် 26 9 2019, မ့တမ့ၢ်ဘၣ်ဃီန့ၣ် 16 10 2019, မ့တမ့ၢ်ဘၣ်ကဒီးန့ၣ် 26 10 2019 အနံၤ, မုၢ်နံၤသ့ၣ်တဖၣ်အအံၤ မုၢ်နံၤသ့ၣ်တဖၣ်အံၤတသီသီန့ၣ်လီၤ. တၢ်ဂ့ၢ်အံၤအဖီခိၣ် ထံရူၢ်ကီၢ်သဲးဒီးတၢ်ဘံၣ်တၢ်ဘၢဝဲၤကျိၤ နီၢ်လံာ်နီၣ်ဂံၢ် 5 6, 1 5 8, နီၢ် 0 0 12 0 0 လၢပယီၤကျိာ်တခါ ကွဲးလီၤဝဲဒၣ်မုၢ်နံၤ 2019 နံၣ် လါစဲးပထ့ဘၢၣ် 16 သီ နဲၣ်လီၤဝဲ ဝဲၤကျိၤဝဲၤဒ့တဖၣ်ခဲလၢာ် လၢကအိၣ်ဒီးတၢ်ပလီၢ်ပဒီအသးသပှၢ်ပှၢ် ဘၣ်ထွဲတၢ်ဘံၣ်တၢ်ဘၢအဂီၢ်န့ၣ်လီၤ. အခီပညီန့ၣ်ဒီး အဲၣ်ဒိးတဲဝဲဒၣ်လၢပယီၤသ့ၣ်တဖၣ်န့ၣ်မ့ၢ်နီၤ, ပယီၤသ့ၣ်တဖၣ်န့ၣ် အဲၣ်ဒိးတဲဝဲဒၣ်လၢ AA ယါ မ့တမ့ၢ် KIA ယါန့ၣ် ပာ်ဖှိၣ်ထီၣ်သးဒီး CNF အကီၢ်သူလ့ၤယါ ခဲလၢာ်န့ၣ် အဂၤ 20 ဂၤ တဲဝဲဒၣ်ဟဲထီၣ်သကိးဝဲဒၣ်တၢ်အိၣ်ဖှိၣ်ဘူးလိာ်သးဒီးမဲၢ်လးဒဲကဝီၤတၢ်လီၢ် တဲဝဲဒၣ်လၢပှၤလၢအိၣ်ဖှိၣ်တၢ်သ့ၣ်တဖၣ်န့ၣ် အိၣ်ဖှိၣ်ဝဲဒၣ်လၢ ကလဲၤမၤတၢထီၣ်တၢလီၤတၢ် ကလဲၤမၤပိၢ်ဖးထီၣ်တၢ်လၢန့ၣ်ပၠံၤဒီးန့ၣ်လီၤ. ပယီၤနၢ်ဟူဝဲဒၣ်ဒ်န့ၣ်အဃိသတးဒီး အဝဲဒၣ်ရၤလီၤဝဲဒၣ်တၢ်ပရၢသ့ၣ်တဖၣ်လီၤဘီလီၤမုၢ်ဒိၣ်မးန့ၣ်လီၤ. ဒ်တၢ်ဂ့ၢ်တၢ်ကျိၤလၢထးအသိး KNU ကရၢဖိမ့ၢ်ဂ့ၤ, တၢ်ကမၤပိၢ်ဖးထီၣ်တၢ်မ့ၢ်ဂ့ၤ, ပာ်ဃုာ်ဝဲအဖီခိၣ် ပဝဲ KNU ကညီဒီကလုာ်စၢဖှိၣ်ကရၢ ပာ်ဖျါထီၣ်အတၢ်ပာ်သးဖျါဒ်လာ်အံၤအသိးန့ၣ်လီၤ. အခီပညီန့ၣ်ဒီး ဘၣ်တၢ်စိာ်ဆှၢပဝဲဒၣ်သ့ၣ်တဖၣ်လၢပကပာ်ဃုာ်လၢ ပှၤမၤပိၢ်ထီၣ်တၢ်ကျါအဃိသတးဒီး ပဝဲဒၣ် KNU ပရှဲပၠးဒ်အံၤန့ၣ်လီၤ. ကးဒိၣ် KNU ကညီဒီကလုာ်စၢဖှိၣ်ကရၢအံၤ တအိၣ်ဒီးသနူလၢကမၤဘၣ်ဒိမၤဟးဂီၤတၢ်မုာ်တၢ်ခုၣ် တၢ်မၤရဲၣ်ကျဲၤအံၤဘၣ်. အဝဲန့ၣ်တၢတထံၣ်နီၤ ခးကဝီၤ KNU ကညီဒီကလုာ်စၢဖှိၣ်ကရၢ အတၢ်တီခိၣ်ရိၣ်မဲဖီလာ် အသုးကရူၢ်တဖုဂ့ၤတဖုဂ့ၤ လၢကမၤဘၣ်ဒိတၢ်မုာ်တၢ်ခုၣ်အတၢ်ရဲၣ်တၢ်ကျဲၤဒ်သိးအံၤတဖၣ်တအိၣ်ဘၣ်. အဝဲန့ၣ်ရှဲရှဲလီၤနီၤ, ဃးဒီး ဒ်လံာ်ဘီၣ်ဘၣ်ပာ်ဖျါတၢ်ဂ့ၢ်တၢ်ကျိၤအသိး တၢ်မၤဝဲတၢ်အိၣ်ဖှိၣ်တခါအံၤ လၢကဘၣ်မၤဝဲတၢ်မၤပိၢ်ဖးထီၣ်လၢန့ၣ်ပၠံၤဒီး ဟီၣ်ကဝီၤပူၤအဂ့ၢ်န့ၣ် ဘၣ်ထွဲတၢ်ဂ့ၢ်အံၤ KNU ကညီဒီကလုာ်စၢဖှိၣ်ကရၢအံၤ တမၤစ့ၢ်ကီးတၢ်အိၣ်ဖှိၣ်ဒ်အံၤဘၣ်အမဲာ်ညါ KNU တၢ်တနဲၣ်လီၤစ့ၢ်ကီး အသုးလၢအတၢ်ပၢဆှၢအဖီလာ်လၢကမၤပိၢ်ဖးထီၣ်တၢ်စ့ၢ်ကီးလ့ၤတက့ၢ် လ့ၤတက့ၢ်တအိၣ်ဘၣ်. အဝဲန့ၣ်ဃးဒီးဂးန့ၣ် KNU ကညီဒီကလုာ်စၢဖှိၣ်ကရၢအံၤ လၢတၢ်မၤလိၣ်ထီၣ်ဖးထီၣ် တၢ်မုာ်တၢ်ခုၣ်အမ့ၢ်အတီကန့ၢ်အဂီၢ် ဒီးပာ်လီၤအသးကျၢၤမုၢ်ဟုအသိး လၢတၢ်ပာ်သးဂၢၢ်သပၢၢ် ဒီးဂဲၤလိာ်ဂဲၤတ့ၢ်တၢ်လၢတၢ်မဲာ်ညါအသိး ကကျဲးစၢးဂဲၤလိာ်ဒံးဆူညါကွ့ၢ်ကွ့ၢ်န့ၣ်လီၤ. ဝံၤဘျီန့ၣ်ဒီး လၢအကတၢၢ်န့ၣ် တဲဝဲဒၣ် KNU ကညီဒီကလုာ်စၢဖှိၣ်ကရၢအံၤ ဒ်အပာ်ဃာ်ကျဲသနူလၢတၢ်ကဃဲၣ်လီၤဘှါလီၤဝဲထံရူၢ်ကီၢ်သဲးတၢ်ဂ့ၢ်ကီတဖၣ် လၢထံရူၢ်ကီၢ်သဲးအကျဲ လၢအအိၣ်ဒီးတၢ်တြီတၢ်တြၢ်အဖီခိၣ်အသိး ပကမၤဒံးအီၤ တုၤပသူၣ်ထီၣ်တၢ်မုာ်တၢ်ခုၣ် အအိၣ်စံာ်အိၣ်ကျၢၤ ဒီးတၢ်သူၣ်ထီၣ် Federal Democracy ကီၢ်စၢဖှိၣ်န့ၢ် န့ၢ်အစုအဂ့ၢ်န့ၣ် ထုးထီၣ်ဘိးဘၣ်ရၤလီၤဝဲန့ၣ်လီၤ. ဆဲးကျိးဂီၢ် တၢ ပဒိၣ်စီၤကွဲၤထူဝ့ၣ်ကရၢခိၣ်ခံ ဟ့ၣ်လီၤဃာ်ဝဲဒၣ် phone number တၢ်တခါအံၤတဖျါထီၣ်ဘၣ်, ဒီးခံန့ၣ် ပဒိၣ်စီၤလၣ်ထိးနဲၣ်ရွဲၣ်ခိၣ်ကျၢၢ်သဃဲၤခံ အိၣ်စ့ၢ်ကီးဒီး phone number ယတဖးဖျါထီၣ်ဘၣ်န့ၣ်လီၤ. အဝဲန့ၣ်မ့ၢ်လံာ်ပရၢလၢအဲၣ်ဒိးဒုးသ့ၣ်ညါသမူသကိးသ့ၣ်တဖၣ်လၢတနံၤန့ၣ်လီၤ. တၢ်ဘျုးလီၤ.